ဂ့ၤ, ယပှၤကလုာ်ကညီဖိလၢဟီၣ်ခိၣ်ချၢဒီတဘ့ၣ်ညါ, အဆိဆၢဂ့ၤဆၢဝါဘၣ်ယဲသုကိးဂၤလၢ မ်သုကဘၣ်အမုာ်ထီဘိန့ၣ်တက့ၢ်. တၢ်ကစီၣ်လၢသုကဒိကနၣ်အီၤခဲအံၤမ့ၢ်ဝဲ မုၢ်တြီၢ် news တၢ်ကစီၣ်န့ၣ်လီၤ. ဝံသးစူၤအိၣ်ခိးဒိကနၣ်သကိးကိးဂၤဒဲးန့ၣ်တက့ၢ်. န့ၣ်လၢကလီၤ, တနံၤအံၤတၢ်ကစီၣ်လၢယကဒုးသ့ၣ်ညါသုန့ၣ်မ့ၢ်ဒၣ် Liberal တဘ့ၣ် လၢဟဲခီဖျိလၢပကီၢ်သူလ့ၤ လၢသုးက့ 5 တကပၤ ဘၣ်ဃးဒီးတၢ်လဲၤထီၣ်က့ၤလီၤ ဒူဖိသဝီဖိတၢ်လဲၤထီၣ်က့ၤလီၤ လၢကျဲမုၢ်လါ လၢဖးကပိာ်ဒီးကမၤမိၢ်အဘၢၣ်စၢၤန့ၣ်လီၤ. ဝံသးစူၤဒိကနၣ်ဘၣ် Liberal တဘ့ၣ်အံၤန့ၣ်တက့ၢ်. အဝဲန့ၣ်မ့ၢ်ဒၣ် Liberal တဘ့ၣ်မ့ၢ်ဒၣ်တၢ်ဒုးသ့ၣ်ညါ ဒီးဆၢမုၢ်လၢ်လၢ သုပုၢ်သုဝဲၢ်မ့ၢ်ဂ့ၤ, သုဘူးသုတံၢ်မ့ၢ်ဂ့ၤ လၢအဟးထီၣ်က့ၤလီၤလၢန့ၣ်သ့ၣ်တဖၣ် သုမ့ၢ်နၢ်ဟူဘၣ် ယတၢ်တဲတခါအံၤ ယတၢ်ဖးထီၣ် Liberal တဘ့ၣ်အံၤဒီး သုကဒုးသ့ၣ်ညါဘၣ်သုသ့ၣ် အဝဲသ့ၣ်တဖၣ်န့ၣ်တက့ၢ်. စံးဝဲဒၣ်သုးက့ 5 ဝဲၤလီၢ်ခိၣ်သ့ၣ် တၢ်ကလုၢ်တၢ်နဲၣ်လီၤဘၣ်ထွဲဒီး တၢ်တြီတံာ်ကျဲ ဒီးတၢ်လဲၤထီၣ်က့ၤလီၤ ဒီးတၢ်ကအိၣ်ထီၣ်ကဒါက့ၤကျဲနီၤ. လၢတၢ်ကလုၢ်န့ၣ်နီၣ်ဂံၢ် မုၢ်နံၤ 19, 2021 လါယူၤထီၣ် 19 သီ 2021 လံာ်မဲာ်ဖျၢၣ်အပြံကဲးဖိနီၤ ဝံသးစူၤနီၤ ယကကွၢ်မ့ၢ်ဘိကဲး ယမဲာ်ချံမ့ၢ်တဂ့ၤဘၣ်ဟးသ့ၣ်ညါဘၣ်. ဘၣ်ဃးဒီးတၢ်ကလုၢ်တဘ့ၣ်အံၤန့ၣ် တၢ်နဲၣ်လီၤ ဒီးဒုးသ့ၣ်ညါက့ၤ ဆူခိၣ်နၢ်သိၣ်ဒူဒီးကမျၢၢ်ဒူဖိသဝီဖိခဲလၢာ် လၢအဖီလာ်အသိး လၢပှၤခဲလၢာ်ကသ့ၣ်ညါဘၣ်ဒီး ကဒိကနၣ်လိာ်ဖိးထွဲမၤထွဲက့ၤသ့အဂီၢ်န့ၣ်လီၤ. တၢန့ၣ် တၢ်တြီဃာ်ဝဲသိလ့ၣ်ကျဲလၢဖးပူၤဒီးကမၤမိၢ်အဘၢၣ်စၢၤန့ၣ် လၢကမျၢၢ်ဒီးထံဖိကီၢ်ဖိ တၢ်လိၣ်အကလုာ်ကလုာ် ဒီးတၢ်လဲၤတၢ်က့ၤ ဝံစိာ်တြီဆှၢတၢ်ဆဲးကျိးလဲၤက့ၤအဂီၢ် တၢ်ကအိၣ်ထီၣ်ကဒါက့ၤအီၤ ဖဲလါယူၤထီၣ် 19 သီ 2021 နံၣ်န့ၣ်လီၤ. အဝဲလၢ တနံၤညါအံၤန့ၣ် လၢပကီၢ်သူလ့ၤတကပၤန့ၣ် ကဲဝဲ 19 သီလံနီၤ. အဃိ ကျဲတဘိအံၤန့ၣ် တၢ်အိၣ်ထီၣ်ကဒါက့ၤအီၤလံနီၤ. ဒီးနီၣ်ဂံၢ်ခံအီၤန့ၣ် မ့ၢ်လၢသိလ့ၣ်ကျဲမုၢ်ဖးပူၤဒီးကမၤမိၢ်အဘၢၣ်စၢၤန့ၣ် ကျဲမုၢ်ကပိာ်ကပၤ ကျဲဒ့ကျဲဆၣ် လၢတၢ်တြီဃာ်အီၤဒီး တၢ်လီၢ်တၢ်ကျဲလၢပယီၤသုးဟးဆှၢ်တၢ် ဟးခိၣ်ခူသူၣ်တၢ် ဒီးတၢ်လီၢ်လၢအဘူးဒီး ပယီၤသုးအကလၢၤ BGF အသုးကလၢၤတဖၣ်န့ၣ် တၢ်ဆဲးလီၤဝဲဒၣ်ဟီၣ်လာ်မ့ၣ်ပိၢ် လၢပှၤဖီၣ်တၢ်စုကဝဲၤခံဖုသၢကဖု လၢတၢ်တမၤစဲဘၣ် တၢ်တမၤစဲမၤလဲဘၣ်ဒံးအီၤအဃိ တၢ်လီၢ်ဒ်န့ၣ်အသိးတဖၣ်န့ၣ် ပှၤတဘၣ်လဲၤဒံးနီတဂၤဘၣ်နီၤ. ဒ်အကွဲးတ့ၢ်ဝဲအသိးလီၤ. ဝံသးစူၤ တဘၣ်လဲၤ လၢကျဲဖိကျဲဆၣ် လၢအဘၣ်ထွဲဘၣ်ဃးဒီး ကျဲမုၢ်လၢ ကျဲမုၢ်လါန့ၣ်နီၤ, ကျဲမုၢ်လါလၢပှၤဟးထီၣ်လၢကျဲဖိကျဲဆၣ်သ့ၣ်တဖၣ်န့ၣ် ဝံသးစူၤ ပကီၢ်သူလ့ၤတကပၤန့ၣ် ဒုးသ့ၣ်ညါဝဲလၢ သုတဘၣ်ဟးထီၣ်ဒံးတဂ့ၤနီၤ, သုတဘၣ်လဲၤဒံးတဂ့ၤနီၤ. သုမ့ၢ်လဲၤဟီန့ၣ် ခီဖျိလၢဘူးသ့ၣ်တဖၣ်န့ၣ် တၢ်တစဲ တၢ်တလဲ တၢ်တစဲဘၣ်ဒံးအီၤအဃိသတးန့ၣ် သုမ့ၢ်လဲၤဒီး တၢ်မ့ၢ်ကဲထီၣ်တၢ်သးဒီးသုန့ၣ် ပဝဲပမၤစၢၤသုတဘၣ်ဘၣ်နီၤ. အဃိသတးန့ၣ် မ့ၢ်ဒၣ်ပဒုးသ့ၣ်ညါသု လၢ တနံၤညါအံၤလီၤနီၤ. အိၣ်ခိးကွၢ်ဒီး နီၣ်ဂံၢ်သၢအီၤန့ၣ် ပှၤလဲၤက့ၤတၢ်ဖိတဂၤလၢ်လၢ် သိလ့ၣ်မ့ၢ်ဂ့ၤ, လဲၤလၢခီၣ်မ့ၢ်ဂ့ၤ, လဲၤလၢစဲးကၢးမ့ၢ်ဂ့ၤ အဂီၢ်န့ၣ် တၢ်အိၣ်ဟိထီၣ်တၢ်ဒ်ဒၣ်အီၤ လၢကမျၢၢ်တၢ်လဲၤတၢ်က့ၤ ထဲသိလ့ၣ် ကျဲမုၢ်တဘိတိတိန့ၣ်လီၤ. စံးဝဲဒၣ်န့ၣ် နကဘၣ်လဲၤထဲ ကျဲမုၢ်လါလၢတၢ်ပျဲသု လၢတၢ်ဟ့ၣ်တၢ်ပျဲတဘိန့ၣ်လီၤ. လဲၤတၢ်ဃၢၤ လဲၤလၢကျဲဃၢၤန့ၣ် ပှၤတအဲၣ်ဘၣ်နီၤ. ဒီးစံးဝဲဒၣ်လၢတလၢကွံာ်ကျဲမုၢ်လါအချၢလၢ တၢ်ဒါလီၤလၢလၢၢ်ဒီး တၢ်သူအီၤလၢကိၣ်ကရံၣ် အချၢဟီၣ်ခိၣ်ညၣ်အဖီခိၣ်န့ၣ် မ့ၢ်လၢတၢ်စဲဝဲဟီၣ်လာ်မ့ၣ်ပိၢ်လၢပှၤဖီၣ်စုကဝဲၤ ခံဖုသၢကဖုဒီး တၢ်တမၤစဲဘၣ်အီၤဒံးအဃိ ပှၤတဘၣ်လဲၤဒံးနီတဂၤဘၣ်နီၤ. သုမ့ၢ်ထံၣ်ဝဲဒၣ် လၢၢ်လၢအကရံၣ် လၢတၢ်ပာ်လီၤလၢဟီၣ်ခိၣ်ညၣ်အဖီခိၣ် ကၢ်သိၣ်ကိၣ်န့ၣ်နီၤ, ဝံသးစူၤနီၤ, သုမ့ၢ်ထံၣ်တၢ်ပနီၣ်ကၢ်သိၣ်န့ၣ်သိးတဖၣ်န့ၣ် သ့ၣ်ညါလၢတၢ်လီၢ်တၢ်ကျဲတဖၣ်န့ၣ် ပှၤစဲ အဝဲတၢ်လီၢ်တၢ်ကျဲဒ်န့ၣ်သိးသ့ၣ်တဖၣ်န့ၣ် မ့ၢ်ဒၣ်ပှၤဖီၣ်စုကဝဲၤသ့ၣ်တဖၣ် ပာ်ဝဲဒၣ်တၢ်ပာ်ပနီၣ်ဃာ်အလီၢ်, ဒီးတၢ်လီၢ်တၢ်ကျဲဒၣ်န့ၣ် ခီဖျိလၢတၢ်တစဲ တၢ်တမၤစဲမၤပျီဒံးဘၣ်အဃိ ဝံသးစူၤတဘၣ်လဲၤဒံးတဂ့ၤနီၤ. နီၣ်ဂံၢ်လွံၢ်န့ၣ် ဘၣ်ထွဲဒီးတၢ်ကလုၢ်တၢ်နဲၣ်လီၤ ဒုးသ့ၣ်ညါတဘ့ၣ်အံၤ ပှၤဘၣ်မူဘၣ်ဒါလၢအဘၣ်ထွဲဝဲဒၣ် ဘၣ်ထွဲဝဲအကျိၤအကျဲတဖၣ် စုာ်စုာ်ကဟံးမူဒါဒီး ဒုးသ့ၣ်ညါတုၤလီၤတီၤလီၤက့ၤဆူကမျၢၢ်ဒီးဒူဖိသဝီဖိလၢ ဝ့ၢ်ပူၤမ့ၢ်ဂ့ၤ, လၢခိခိၣ်ကစၢၢ်ကျါ ဒူသဝီတဖၣ်မ့ၢ်ဂ့ၤ, ဒီးလၢသုးမုၢ်သံၣ်ဘိတဖၣ်မ့ၢ်ဂ့ၤ, လၢကသ့ၣ်ညါဘၣ်ဝဲဒီး ဒိကနၣ်ဒီးလူၤထွဲမၤထွဲဝဲ ကိးဂၤဒဲးကသ့အဂီၢ်န့ၣ်လီၤ. နီၣ်ဂံၢ် 5 အံၤန့ၣ် တၢ်ကလုၢ်တၢ်န့ၣ်လီၤ. အသီမ့ၢ်တအိၣ် အသီမ့ၢ်တအိၣ်ထီၣ်ဒံးဘၣ်န့ၣ် ပှၤကိးဂၤဒဲးကဘၣ်မၤထွဲဒ်တၢ်ကလုၢ်တဘ့ၣ်အံၤအသိးတက့ၢ်. ပှၤလၢတမၤထွဲဝဲ ပှၤလၢတမၤထွဲဝဲ ဒ်တၢ်ကလုၢ်တၢ်န့ၣ်လီၤအသိးဘၣ်ဒီး မ့ၢ်လဲၤကပာ်ဝဲတၢ် မ့ၢ်ကဲထီၣ်အသးဒီးအီၤတမံၤမံၤန့ၣ် တၢ်တခီ တၢ်တခီ တၢ်တခီခိၣ်ဟံးမူဒါလၢအဂီၢ်နီတမံၤဘၣ်. အခီဖျိလၢပှၤလၢအမ့ၢ်တဒိကနၣ်ဘၣ် ဒီးလဲၤဖံးအသး မၤဖံးအသး ပှၤလၢမ့ၢ်တဒိကနၣ်ဘၣ်ဘၣ်ဃးဒီး တၢ်ဒုးသ့ၣ်ညါတခါအံၤဘၣ်န့ၣ် မ့ၢ်လဲၤဝဲဒီး တၢ်မ့ၢ်ကဲထီၣ်သးဒီးသုန့ၣ် အီၤန့ၣ် မ့မ့ၢ်လၢပကီၢ်သူလ့ၤတဖၣ်န့ၣ် စံးဝဲ ပတဟံးမူဒါဘၣ်. ဒီးဖဲန့ၣ်န့ၣ် ပအိၣ်ဒီးပှၤစဲလီၤပှၤမံၤ ကွဲးဒိန့ၣ် ကီၢ်ရ့ၣ်ခိၣ်, ကီၢ်ရ့ၣ်နဲၣ်ရွဲၣ်, သုးက့ယဲၢ်ဒုးယၤခိၣ်, သုးရ့ၣ်ခိၣ်, သုးရ့ၣ်ခိၣ် 125 သုးရ့ၣ်ခိၣ်, ကီၢ်ဆၣ်ခိၣ်, ဘုသိၣ်ဒွဲၣ်လိၤ, ဝ့ၢ်ဒၢလံာ်ပာ်ကီၢ်, ဒီးဖဲန့ၣ်န့ၣ် ပှၤဆဲးလီၤမံၤတဂၤမံၤတဂၤလၢ ပှၤဆဲးလီၤမံၤတဂၤမ့ၢ်ဝဲဒၣ် ဆိကမိၣ်န့ၣ်ကဘၣ်မ့ၢ်သုးခိၣ်ကျၢၢ်ဖိ, သုးက့ခိၣ်, သုးက့ယဲၢ်ဝဲၤလီၢ်ခိၣ်သ့ၣ်, ဖုစီၤမုၢ်ဟဲနီၤ. ဒီးတနံၤညါအံၤန့ၣ် ဝံသးစူၤနီၤ, လံာ်တခါအံၤ ခီဖျိလၢယဖိန့ၣ် အဆံးလၢအီၤန့ၣ် အဝဲအပြံတစဲးဖိနီၤ, အပြံဒီးယဖးအီၤဒီးလဲၤသးမုၢ်ကျိၤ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 , အဃိသတးန့ၣ် အဝဲမ့ၢ်ဒၣ်တၢ်ဒုးသ့ၣ်ညါ ဘၣ်ထွဲဒီးလံာ်တဘ့ၣ်အံၤ ဘၣ်ဃးဒီးတၢ်လဲၤတၢ်က့ၤလၢကမၤမိၢ်နီၤဖးပူၤတကပၤ, အဝဲန့ၣ် ဒူဖိသဝီဖိအိၣ်ဖဲန့ၣ်သ့ၣ်တဖၣ်န့ၣ် ပှၤအိၣ်တနံၤအံၤန့ၣ် လါယူၤထီၣ် 19 သီန့ၣ် ပှၤအိၣ်ထီၣ်န့ၣ်သုကျဲလံ, ဒီး သုကဘၣ်လဲၤဒၣ်ထဲလၢကျဲမုၢ်ဖးဒိၣ်တဘိလီၤ. သုလဲၤလၢကျဲခိၣ်ကျဲဃၢၤန့ၣ် တန့ၢ်ဒံးဘၣ်, ခီဖျိလၢ မ့ၣ်ပိၢ်သ့ၣ်တဖၣ်န့ၣ် တၢ်တစဲးရှဲဘၣ်အီၤဒံးဘၣ်အဃိန့ၣ်လီၤ. အဃိသတးန့ၣ် မ့ၢ်ဒၣ်တၢ်ဒုးသ့ၣ်ညါသု တနံၤညါအံၤ အသိးန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်န့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.